ဆိ ဂီၤလၢအဂ့ၤကိးဂၤဒဲး, ဆိကတၢၢ်ယအဲၣ်ဒိးစံးဘျုးဘၣ် ကညီတဝၢအမဲရံလိၤလၢ ဟ့ၣ်ယၤတၢ်ခွဲးတၢ်ယာ် ဒီးလၢကွဲမုာ်ယၤလၢ ယဟဲကတဲဒၣ်လၢ တၢ်ဟ့ၣ်ဂံၢ်ဘါဘၣ်ဃးလၢကညီမၤထူရၤမုၢ်နံၤမ့ၢ်နီၤ. အဃိ ဆိကတၢၢ်အဲၣ်ဒိးတဲဒ်အံၤလီၤ, ဘၣ်ဃးလၢမၤထူရၤမုၢ်နံၤတခါအဃိန့ၣ် ယကတဲ အဝဲဒီးလၢခူၣ်ခံစုတဖၣ်စ့ၢ်ကီးန့ၣ် ယတၢ်ဂ့ၢ်မိၢ်ပှၢ်လၢတနံၤညါ ယကတဲဘၣ်ဃးလၢမၤထူရၤမုၢ်နံၤမ့ၢ်နီၤ. တၢ်ကတိၤမၤထူရၤ မ့ၢ်တၢ်ကတိၤဖဲလၢကလီၤဝါတၢ်ကတိၤ, တမ့ၢ်ပကညီတၢ်ကတိၤဘၣ်, ပကိးလၢ ပှၤဒူပှၤဃိၤလီၤ. တၢ်လၢပှၤဒူပှၤဃိၤန့ၣ် အတအိၣ်လၢတၢ်လီၢ်ကိးပူၤဒဲးဘၣ်ဒီး တမ့ၢ်လၢထံကီၢ်ကိးဘ့ၣ်ဒဲးအိၣ်ဒီးပှၤဒူပှၤဃိၤလၢပကိးမၤထူရၤဘၣ်. အဝဲန့ၣ်ကတဲပျး ပကညီဖိ မ့ၢ်ဒၣ်ပှၤတကလုာ်လၢ ပထဲလဲၣ် ပန့ၢ်ဘၣ်ပဘူၣ်ဂ့ၤပတီၢ်ဘၣ် ပအိၣ်ဒီးမၤထူရၤလီၤ. တၢ်ကတိၤမၤထူရၤစံးဒၣ်န့ၣ် ကလီၤဝါကိးလၢ martyr, ပှၤတဂၤလၢဟ့ၣ်လီၤသးဒီးသံလၢအတၢ်စူၢ်တၢ်နာ်ဖီခိၣ်, လၢအတၢ်နာ်ဖီခိၣ်လၢလီၤဆီလၢတၢ်သဘျ့ဖီခိၣ်လီၤ. အဃိန့ၣ်ဒီး ပဝဲပှၤကညီန့ၣ် အိၣ်ဒီးစီၤဘီယူၤ, စီၤဘီယူၤန့ၣ် သံဝဲပှၤတဂၤန့ၣ် သံဝဲဒၣ်လၢအိၣ်ဒီးတၢ်စူၢ်တၢ်နာ်ဖီခိၣ်လၢနာ်ဝဲ ပပှၤကလုာ် ပပှၤကညီန့ၣ် ပကဘၣ်အိၣ်ဒီးပထံပကီၢ်ပတၢ်သဘျ့ဒၣ်ဝဲလီၤ. အဝဲန့ၣ် အဝဲသံဝဲဒၣ်ဒ်အတၢ်စူၢ်တၢ်နာ်ဒ်အတၢ်ကတိၤအသိးန့ၣ် သံဝဲဒၣ်ဒီးမၤလၢထီၣ်ပှဲၤထီၣ်ဝဲဒၣ်, ဒီးအဝဲန့ၣ် အိၣ်ဒၣ်လၢပှၤလၢခံလံဘၣ်န့ၣ် ကဘၣ်ဆဲးမၤဝဲဒၣ်လီၤ. အဃိန့ၣ် ဒ်သိးအမဲရကၤန့ၣ် ပအိၣ်ဒၣ်လၢ Memorial Day ကိးဝဲဒၣ်လၢ တၢ်မၤသ့ၣ်နီၣ်ထီၣ်က့ၤဝဲဒၣ် အဝဲပှၤသံသ့ၣ်တဖၣ် ပှၤလၢဟ့ၣ်လီၤသးလၢထံကီၢ်ပှၤကလုာ်အဂီၢ်လီၤ. ဘၣ်ဆၣ်န့ၣ်မၤထူရၤတအိၣ်ဘၣ် အမဲရကၤ, ဘၣ်မနုၤဃိမၤထူရၤတအိၣ်ဘၣ်လဲၣ်. ကီၢ်ခိၣ်အဝဲ Washington ဖဲအဂဲၤထၢၣ်ပၢၢ်ဆၢတၢ်ဆၢကတီၢ်န့ၣ် အဝဲတသံလၢတၢ်ဒုးပျီပူၤဘၣ်. အဝဲန့ၣ် အဝဲသံဝဲဒၣ်လၢကစၢ်သးပှၢ်သံလီၤ. အဃိန့ၣ် ပှၤတဂၤလၢမ့ၢ်သံလၢတၢ်စူၢ်တၢ်နာ်ဖီခိၣ် လၢတၢ်မၤဖီခိၣ် လၢတၢ်ပှၤအါဂၤအဂီၢ်န့ၣ် ပကိးလၢမၤထူရၤ. အဃိန့ၣ် ဝဲပှၤကညီန့ၣ် အိၣ်ဒီးမၤထူရၤ, အဃိန့ၣ် လီၤဆီဒၣ်တၢ်ကီၢ်ပယီၤန့ၣ် အိၣ်ဒီးမၤထူရၤ, အောင်ဆန်း န့ၣ် အဝဲသံဝဲဒၣ်လၢအပှၤကလုာ် ပတဲမးလၢအပယီၤအဂီၢ်, ဒီးအဝဲသံလၢမူဒါပူၤ, အဝဲန့ၣ်မ့ၢ်ဒၣ် အဝဲအိၣ်ဒီးမၤထူရၤ, ကီၢ်ပယီၤန့ၣ် အမၤထူရၤမုၢ်နံၤန့ၣ် လါကၠိၤလၢ 19 သီ. အဃိန့ၣ်ဒီး လၢတၢ်ဟ့ၣ်ဂံၢ်ဘါတနံၤညါန့ၣ် အဲၣ်ဒိးတဲသုဒ်အံၤလီၤ. ပှၤတကလုာ် စးထီၣ်လၢအိၣ်ဖျဲၣ်လီၤဝံၤန့ၣ် တၢ်လၢဘၣ်ထွဲအီၤဆိကတၢၢ်တခါန့ၣ် မ့ၢ်ဒၣ်အသွံၣ်အထံ. အဃိန့ၣ် ဝဲပှၤကညီကိးကလုာ်ဒဲးန့ၣ် ကိးဂၤဒဲး မ့ၢ်ဧါ, ပမ့ၢ်တူၢ်ထီၣ်ပသုတၢ်ကတိၤလၢကညီန့ၣ် ပစံးဒၣ်ဝဲလၢကပာ်ယီၤဒီးပိၢ်ယီၤခဲန့ၣ် ဘၣ်ဃးပသွံၣ်ထံခဲလၢာ်လီၤဝဲန့ၣ် အဂ့ၤဂ့ၤအအၢဂ့ၤ နၢ်က့ၣ်ဂ့ၤ နၢ်လိၤဂ့ၤမးဝဲန့ၣ် တၢ်တခါလၢပအိၣ်ဖျဲၣ်လီၤဃုာ် ဒီးပကဘၣ်သံဃုာ်လီၤ. ပစံၣ်အီၤတပူၤဘၣ်ဝဲန့ၣ် အဘီၣ်ဂ့ၤ နးဂ့ၤ အၢဂ့ၤ ဝါဂ့ၤဝဲန့ၣ် ခံခါတခါ တၢ်လၢပအိၣ်ဖျဲၣ်လီၤဃုာ်ဒီး ပဒ့ၣ်အီၤတပူၤဘၣ်အဃိန့ၣ် လီၤဆီဒၣ်တၢ်လီၤဆီလၢ ခဲခဲန့ၣ် ပအိၣ်ဒီးမၤထူရၤမုၢ်နံၤ, မၤထူရၤမုၢ်နံၤန့ၣ် အတစးအသးလၢ အဝဲဒၣ်လၢတၢ်အဲၣ်တၢ်ကွံအီၤဘၣ်, စးသးလၢတၢ်ဒုးတၢ်ယၤ လၢတၢ်တိာ်ပာ်တၢ်မိၣ်န့ၢ်သးလီအဖီခိၣ်. အဃိန့ၣ် ဖဲ 1940 နံၤ ပှၤကညီန့ၣ် ဂဲၤလိာ်ဒၣ်လၢပအိၣ်ဒီးကစၢ်ထံကစၢ်ကီၢ်ဒၣ်ဝဲ ဒီးတဆီတဆီပတဲမးလၢတၢ်ကတိၤလၢလၢ်န့ၣ် က့ၤကတၢၢ်လၢမၤထူရၤဒီး မ့ၢ်တၢ်မၤတခါလၢ အတကတၢၢ်ဘၣ် ဒီးမ့ၢ်တၢ်မၤတခါစ့ၢ်ကီးလၢပသးပ့ၤနီၣ်တသ့ဘၣ်. အဝဲန့ၣ် ပမ့ၢ်ဒၣ်ပှၤကညီတကလုာ်အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢပအိၣ်ဖျဲၣ်လီၤဃုာ် နၤဒီးယၤသ့ၣ်တဖၣ် ယနာ်လၢပအိၣ်ဖျဲၣ်လီၤ ပအိၣ်ဖျဲၣ်လီၤသ့ၣ်တဖၣ်အံၤန့ၣ် တၢ်ပၢၢ်ဆၢကဲထီၣ်သး မၤထူရၤသ့ၣ်တဖၣ်သံလၢပမဲာ်ညါလံ. အဃိန့ၣ် တၢ်တခါလၢပအိၣ်ဖျဲၣ်လီၤဃုာ်န့ၣ် ပစံၣ်အီၤတပူၤဘၣ်. အဝဲန့ၣ် ပကဘၣ်သံဃုာ်ယ့ၢ်လီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ်ဒီး တၢ်လၢပအိၣ်ဖျဲၣ်လီၤဃုာ်န့ၣ် ပတလိၣ်ဟးဆှဲးအီၤဘၣ်, ပတလိၣ်စံၣ်ဘၣ်, နစံၣ်နၤတပူၤဘၣ်. ဘၣ်ဆၣ်သနာ်က့ဒီး တၢ်လၢပမၤအီၤသ့တဖၣ်န့ၣ် ပကဘၣ်မၤ မ့ၢ်သ့တမံၤမံၤဒီး လၢပသနၢၣ်ဒၣ်ဝဲန့ၣ် ပကဘၣ်မၤသကိးလီၤ. အဃိန့ၣ် ကဲဝဲတၢ်တခါလၢပဟးပဒ့ၣ်ဒီး ပဟးဆှဲးအီၤတသ့ဘၣ်, ခီဖျိလၢပအိၣ်ဖျဲၣ်လီၤဃုာ် ဒီးပကဘၣ်သံဃုာ် အဝဲန့ၣ် တၢ်လၢသၢတခါန့ၣ် ယအဲၣ်ဒိးတဲလီၤ, ပကဲပှၤဟီၣ်ခိၣ်ဖိအံၤန့ၣ် ပတမူလီၤစိၤနီတဂၤဘၣ်. သးသမူကထီကတၢၢ်လၢစိၤခါန့ၣ် အနံၣ် 150 န့ၣ် ထီကတၢၢ်လီၤ. နံၣ် 150 ဝံၤလီၢ်ခံန့ၣ် ကဘၣ်အိၣ်ဘှံးကိးဂၤဒဲးအဃိန့ၣ် ဖဲပအိၣ်မူဆၢကတီၢ်အံၤန့ၣ် တၢ်လၢပအဲၣ်ဒိးပာ်တ့ၢ်အီၤန့ၣ် မ့ၢ်တၢ်မနုၤလဲၣ်, မ့ၢ်တၢ်လၢအရ့ဒိၣ်လၢပ အဝဲန့ၣ်လၢပဂီၢ်သ့ၣ်တဖၣ်လီၤ. ပမ့ၢ်ပာ်တ့ၢ်လၢအဂ့ၤဒီး ကအိၣ်တ့ၢ်လၢအဂ့ၤ, ပမ့ၢ်ပာ်တ့ၢ်လၢအတဂ့ၤဘၣ်ဒီး ကအိၣ်တ့ၢ်လၢတဂ့ၤဘၣ်. အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါ. အဃိန့ၣ် က့ၤကဒါလၢမၤထူရၤဒီး မၤထူရၤသံန့ၣ် ပှၤကညီတၢ်ပၢၢ်ဆါထီၣ်သး ဆိကတၢၢ်ဒီးတၢ်မုၢ်လၢ်န့ၣ် မ့ၢ်ဒၣ်ထံသဘျ့ကီၢ်သဘျ့ ကအိၣ်ဒီးကစၢ်ကီၢ်ဒၣ်ဝဲ. ပအိၣ်မူလၢဒ်ပမ့ၢ်ပှၤဟီၣ်ခိၣ်ဖိတကလုာ် ဒ်သိးပမ့ၢ်ပှၤ လၢပကဘၣ်အီၣ်ဘၣ်ကီန့ၣ် တၢ်လၢပလိၣ်ဘၣ်မနုၤလဲၣ်, တၢ်လီၢ်တၢ်ကျဲကဘၣ်အိၣ်. အဝဲန့ၣ် တၢ်လီၢ်လၢသုမၤဖဲန့ၣ် အတန့ၢ်ခီလီၢ်ဘၣ်, သုဘၣ်ပှ့ၤ. အဝဲန့ၣ် မ့ၢ်တၢ်တခါလၢပခိၣ်ပနၢ်ဂဲၤလိာ်ဝဲ ပှၤကညီစ့ၢ်ကီး ကြၢးအိၣ်ဒီးထံကီၢ်ကစၢ်ပၢတၢ်ပၢတၢ်ပြးဒၣ်ဝဲ. တၢ်သ့ၣ်တဖၣ်န့ၣ် ခိၣ်နၢ်သ့ၣ်တဖၣ်မၤလၢအပူၤကွံာ် တလၢထီၣ်ပှဲၤထီၣ်ဒံးဘၣ်, ပှၤအါဂၤဟ့ၣ်လီၤဝဲသးသမူ, ပှၤအါဂၤဟ့ၣ်လီၤဝဲတၢ်ဆၢကတီၢ်, ပှၤအါဂၤဟ့ၣ်ဝဲကျိၣ်စ့, နၤဒီးယၤသ့ၣ်တဖၣ်န့ၣ် ပပၣ်ဃုာ်ပၣ်ဂီၢ်လၢပကျါပှၤကျါလီၤ. အဃိန့ၣ်ဒီး မ့ၢ်တၢ်တခါလၢပကဘၣ်မၤလၢထီၣ်ပှဲၤထီၣ် အဝဲန့ၣ်မ့ၢ်ဒၣ်ဝဲမူဒါ. နာ်က့တၢ်လၢနကမၤဒၣ်ဝဲန့ၣ် လီၤဆီဒၣ်လၢတၢ်ကတိၤထံသဘျ့ကီၢ်သဘျ့နကမၤန့ၣ် တမ့ၢ်တၢ်လၢအညီဘၣ်. အဃိန့ၣ် တၢ်လၢအလိၣ်ဘၣ်သ့ၣ်တဖၣ်လီၤ. ကျိၣ်စ့ကလိၣ်, တၢ်ကူၣ်ဘၣ်ကူၣ်သ့ကလိၣ်, ပှၤဒူပှၤဃိၤ ပှၤလၢဟ့ၣ်လီၤသး ပှၤလၢကလိၣ်အဃိန့ၣ် နၤယၤသ့ၣ်တဖၣ်ပမူဒါအိၣ်ဒံး. ဟဲတုၤလၢကီၢ်အမဲရကၤန့ၣ် ပအိၣ်ဘၣ်အစှၤကတၢၢ်န့ၣ် ပသဘျ့ လၢတၢ်ဖံးတၢ်မၤတၢ်လဲၤတၢ်က့ၤ, ဘၣ်ဆၣ်နာ်က့ဒ်သိးယတဲလၢအသိးလီၤ. ခီဖျိလၢသွံၣ်တၢ်ဟဲလီၤအိၣ်ဖျဲၣ်အိၣ်ဖျဲၣ်ဘၣ်ဃုာ်အဃိန့ၣ် တၢ်ဝဲန့ၣ်တမ့ၢ်သဘျ့အီၤလၢသုဘၣ်ဘၣ်န့ၣ်ဧါ. တနံၤညါအံၤန့ၣ် ပှၤလၢအတဟဲလၢမၤထူရၤမုၢ်နံၤဘၣ်သ့ၣ်တဖၣ်အံၤန့ၣ် သုဆိကမိၣ်လၢအသးပူၤန့ၣ် အသွံၣ်န့ၣ်ကတိၤတၢ်လီၤ. အဝဲစံၣ်နၤတပူၤဘၣ် အကအိၣ်လၢတခွဲးလၢသူမဲကျိ သူမဲကျိလၢ အကအိၣ်လၢထံကျိကၢၢ်ခိၣ်န့ၣ် အကတခွဲးအီၤဘၣ်ဆၣ်သနာ်က့န့ၣ် လၢခိၣ်နူာ်ကိးပူၤန့ၣ် တၢ်ကအိၣ်ဒၣ်တၢ်လီၤ. သွံၣ်န့ၣ်အကတိၤတၢ်လီၤဘိလီၤ. အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါ တၢ်လၢပစံၣ်အီၤမ့ၢ်တပူၤဘၣ်န့ၣ် ဒီးပတစံၣ်ဘၣ်. ဒီးတၢ်လၢပှၤဒူပှၤဃိၤမၤသ့ၣ်တဖၣ်န့ၣ် နၤဒီးယၤမူဒါသ့ၣ်တဖၣ်စ့ၢ်ကီး အိၣ်ဝဲဒၣ်လၢပကဘၣ်မၤလၢပှဲၤဒီး ဖဲလၢကီၢ်အမဲရကၤပနွံဘၣ်တၢ်ခွဲးတၢ်ယာ်ဂ့ၤဒိၣ်မး လီၤဆီဒၣ်လၢသူၣ်ဘၣ်သးစၢ်သ့ၣ်တဖၣ်အဝဲန့ၣ် ပကဘၣ်အိၣ်ကၠိထီထီ တၢ်ကူၣ်ဘၣ်ကူၣ်သ့ပတီၢ်န့ၣ် ကဘၣ်ထီ ထံကီၢ်ဝဲန့ၣ် ကဲဝဲထံကီၢ်လၢအဒိၣ်ကတၢၢ်ထီကတၢၢ်ဒီး ကဲဝဲထံကီၢ်တဘ့ၣ်လၢ ပှၤကူၣ်ဘၣ်ကူၣ်သ့အါကတၢၢ်လၢဟီၣ်ခိၣ်ချၢလီၤ. ပအိၣ်လၢထံကီၢ်ဝဲန့ၣ် တၢ်ကူၣ်ဘၣ်ကူၣ်သ့ပကၠိတီၤပတီၢ်မ့ၢ်တထီဘၣ်န့ၣ် ပထိၣ်သတြီၤဖံးဘၣ်ခိၣ်တပှၤတန့ၢ်ဘၣ်. ဝဲန့ၣ်နီၣ်ဂံၢ်တၢ သုမ့ၢ်အဲၣ်ဒိးသုပှၤကလုာ်သဘှ့ သုမ့ၢ်အဲၣ်ဒိးလၢမၤထူရၤသ့ၣ်တဖၣ်န့ၣ် သုတသံလၢတၢ်ခီလီလီပူၤဘၣ်န့ၣ် တၢ်လၢပကဘၣ်မၤန့ၣ် တၢ်အိၣ်ကၠိကီၢ်လၢပတီၢ်ထီ နီၣ်ဂံၢ်တၢ ပတီၢ်ထီအစှၤကတၢၢ်န့ၣ် bachelor အဝဲန့ၣ် ထီကတၢၢ်မၤမ့ၢ်န့ၢ်န့ၣ် PhD ဝဲန့ၣ် ခဲခဲပှၤကညီဖိဝဲလၢကီၢ်အမဲရကၤန့ၣ် စးလၢ 17 တုၤလၢခဲအံၤန့ၣ် ဖျိထီၣ် PhD အိၣ်ပှဲၤဂၤလံလဲၣ်, ကအိၣ်ဒၣ်စှၤကီၢ်ဂၤဒံးဘၣ်. အဝဲန့ၣ် ဒီးအဂၤတမံၤ ခီဖျိလၢပအိၣ်ဒီးပတၢ်ပၢၢ်ဆၢ ကအိၣ်ဒီးပမၤထူရၤအဃိန့ၣ် လၢပလီၢ်ခံန့ၣ် ပပှၤကလုာ်ဘၣ်ကီဘၣ်ခဲန့ၣ် တၢ်လၢပမၤစၢၤအီၤသ့န့ၣ် ပမ့ၢ်အိၣ်ဒီးကၠိတီၤပတီၢ်လၢထီသ့ၣ်တဖၣ်န့ၣ် ပနုာ်လီၤဝဲဒၣ်လၢပှၤမၤထံရူၢ်ကီၢ်သဲးသ့ၣ်တဖၣ်အကျါန့ၣ် ဖျိဝဲန့ၣ် ပအိၣ်ကၠိအတီၤပတီၢ်မ့ၢ်တထီဘၣ်, ဒီးပကျိၣ်ပစ့မ့ၢ်တအိၣ်ဘၣ်န့ၣ် ပနုာ်လီၤဘၣ်ကီဒိၣ်မး တၢ်သ့ၣ်တဖၣ်န့ၣ် တၢ်ကူၣ်ဘၣ်ကူၣ်သ့န့ၣ်မ့ၢ်ဒၣ် အဃိန့ၣ် American, this the best investment is education. Without education, it's very hard. နမ့မ့ၢ်လၢပှၤကဲဒိၣ်ကဲထီတနီၤ တအိၣ်ကၠိနီတတီၤဘၣ်, ပှၤတဲအၢတလိၣ်သ့လံၤသ့လၢ ပှၤတအိၣ်ကၠိနီတတီၤဘၣ်န့ၣ် အဝဲ အကဲဒိၣ်ကဲထီန့ၣ် တၢ်လၢကဲတၢ်ကဲဒိၣ်ကဲထီန့ၣ် ဒီးသန့ၤသးလၢ တဂၤတဂၤ နအိၣ်ဖျဲၣ်ဃုာ်ဖီခိၣ်ယိာ် ဘၣ်ဆၣ်န့ၣ် တၢ်ကူၣ်ဘၣ်ကူၣ်သ့န့ၣ် နမ့ၢ်တၢ်တခါလၢနအိၣ်ဖျဲၣ်လီၤဃုာ်ဘၣ်ဘၣ်, နမ့ၢ်ကျဲးစၢးအီၤဒီးတဆီတဆီန့ၣ် အဝဲန့ၣ်လဲၤတုၤသ့. အဝဲန့ၣ် တၢ်ကူၣ်ဘၣ်ကူၣ်သ့မ့ၢ်ဒၣ်ရ့ဒိၣ်ဘၣ်. အစှၤကတၢၢ်ယအဲၣ်ဒိးတဲဘၣ်သု အံၣ်စရ့လး တဘျီခါအံၣ်စရ့လးန့ၣ် အမၤထံကီၢ်န့ၣ် ပှၤတတူၢ်လိာ်ဘၣ်. ဘၣ်ဆၣ်န့ၣ် ပှၤအံၣ်စရ့လးဖိဟဲလၢကီၢ်အမဲရကၤဝံၤန့ၣ် ဂုာ်ကျဲးစၢးဒၣ်အိၣ်ကၠိအိၣ်ကီၢ် ကဲဒိၣ်ကဲထီ ဒီးခဲကဲန့ၣ် ပှၤလၢအံၣ်စရ့လးန့ၣ် လၢခံန့ၣ် က့ၤသူၣ်ထီၣ်က့ၤအထံကီၢ် မၤပူၤဖျဲးက့ၤ အပှၤကလုာ်လၢဘၣ်ကီတၢ်ခဲတၢ်ခဲသ့ၣ်တဖၣ် အဝဲန့ၣ်မ့ၢ်တၢ်ဒိတၢ်ဂ့ၤဒိၣ်မး. ပပှၤကညီဖဲတုၤလၢကီၢ်အမဲရကၤ ပှၤန့ၢ်ဘၣ်တၢ်ခွဲးတၢ်ယာ်ဂ့ၤဒိၣ်မး. ပကအဲၣ်ဒိးထီၣ်ကၠိဝဲသးလၢ online လၢကစၢ်လဲၤသ့အဝဲန့ၣ် မ့ၢ်ဒၣ်တၢ်ခွဲးတၢ်လၢပကမၤ ပပှၤကလုာ်အိၣ်လၢထံကီၢ်ပူၤန့ၣ် ကထီၣ်ကၠိဂီၢ်န့ၣ်တညီဘၣ်. ဘၣ်စံၣ်ဘၣ်ဟးဘၣ်ပျံၤဘၣ်ဖုးဒၣ်အဝဲန့ၣ် တၢ်ခွဲးတၢ်ယာ်န့ၣ် တၢ်ခဲလၢာ်န့ၣ် ဒိးသးလၢတၢ်ကူၣ်ဘၣ်ကူၣ်သ့, နတၢ်ကူၣ်ဘၣ်ကူၣ်သ့မ့ၢ်အိၣ်န့ၣ် နလုၢ်အသးသမူနၤညီ ဝဲန့ၣ် နကျိၣ်စ့နာ်က့န့ၣ် နဃုဘၣ်ဒီးညီ အိၣ်အမဲရကၤ နမ့ၢ်ဖျိထီၣ် master န့ၣ် နမၤတၢ်မၤန့ၣ် အစှၤကတၢၢ်တနၣ်ရံၣ်တပီၢ်ဆူဖီခိၣ်လီၤ 100 dollar up လီၤဝဲန့ၣ်. ဝဲန့ၣ်တၢ်လၢပဘၣ်သ့ၣ်ညါ ပမ့ၢ်ဖျိထီၣ် PhD န့ၣ် တၢ်မၤသ့ၣ်တဖၣ်န့ၣ် ယကတဲသု အစှၤကတၢၢ်န့ၣ် ပှၤကိးသုလၢ CEO လီၤ ဝဲန့ၣ် တဲလၢ PhD န့ၣ် အဝဲန့ၣ် နၣ်ရံၣ်န့ၣ် အစှၤကတၢၢ် တနၣ်ရံၣ်ပီၢ်ဆံဆူဖီခိၣ်လီၤ dollar န့ၣ် PhD န့ၣ် အဝဲန့ၣ်မ့ၢ်တၢ်တခါလၢပှၤကညီကဘၣ်ကဒီး ပတၢ်ကူၣ်ဘၣ်ကူၣ်သ့မ့ၢ်န့ၣ် ပကဘၣ်ကွၢ် ပကဘၣ် အဝဲန့ၣ် ပတဲလဲၣ် ပတၢ်န့ၣ်ကလဲၤထီၣ်လဲၤထီ ပှၤတဂၤလၢန့ၢ် PhD န့ၣ် ကလီကိးလၢ credential အိၣ်လီၤ. မ့ၢ်ကွဲးလံာ်မ့ၢ်ဂ့ၤ မ့ၢ်ကတိၤတၢ်မ့ၢ်ဂ့ၤန့ၣ် အဝဲန့ၣ် ပှၤယူၤအပာ်ကဲအီၤကၠၢ်ကၠၢ်နးနးလီၤ. အဃိန့ၣ် မ့ၢ်ဒၣ်တခါလၢပပှၤကညီပတၢ်ပကဘၣ်သ့ၣ်ညါ ပှၤမၤထူရၤလၢဟ့ၣ်လီၤသးသ့ၣ်တဖၣ်အံၤန့ၣ် ဟ့ၣ်လီၤသးလၢတၢ်ကီတၢ်ခဲတၢ်နးတၢ်ဖှီၣ် မ့ၢ်န့ၣ် အါဂၤ တထံၣ်ဘၣ်အမိၢ်တထံၣ်ဘၣ်အပၢ် ဘၣ်လီၤဖးဒီးအဖိမါသ့ၣ်တဖၣ်လီၤ. ဘၣ်လီၤဖးဒီးအပုၢ်ဝဲၢ်သ့ၣ်တဖၣ်လီၤ. အဃိန့ၣ် ပှၤလၢအသံသ့ၣ်တဖၣ်န့ၣ် ပသးပ့ၤနီၣ်တသ့ဘၣ်. အဃိန့ၣ် ပကဘၣ်ကျဲးစၢးမၤလၢထီၣ်ပှဲၤထီၣ်တၢ်လၢ တၢ်မိၣ်န့ၢ်သးလီဒီး တဘျီဃီစ့ၢ်ကီး မၤထူရၤတၢ်မိၣ်န့ၢ်သးလီန့ၣ် မ့ၢ်ဒၣ်ပပှၤကညီပူၤကိးဂၤဒဲးအတၢ်မိၣ်န့ၢ်သးလီလီၤ. ပဟဲလၢထံကီၢ်တဘ့ၣ် ပမ့ၢ်သဘျ့လၢ တၢ်လုၢ်အီၣ်သးသမူလၢနီၢ်ခိတပၤဘၣ်ဆၣ်သနာ်က့န့ၣ် လၢတၢ်တူၢ်ဘၣ်ဖီခိၣ် လၢတၢ်လဲၤခီဖျိဖီခိၣ် လၢသွံၣ်ထံတၢ်အိၣ်ဖျဲၣ်လီၤဖီခိၣ်န့ၣ် ပတသဘျ့ဒံးဘၣ်. အဝဲန့ၣ် ပကဘၣ်မၤလီၤ. ဖဲအသ့တနၢၣ်န့ၣ် ပကဘၣ်မၤ အဝဲန့ၣ်တနံၤညါန့ၣ် ယအဲၣ်ဒိးဟ့ၣ်ဂံၢ်ဘါဒံးလီၤ. ဒီးလၢတၢ်စံးဘျုးစံးဖှိၣ် ယစံးဘျုးစံးဖှိၣ်စ့ၢ်ကီး ကညီတဝၢမဲရံၤလိၤလၢ ကရၢကရိထီၣ်ဝဲကညီဖိသ့ၣ်တဖၣ်လၢ သးအိၣ်မၤဒံး မၤထူရၤမုၢ်နံၤ သးအိၣ်မၤဒံးကညီလုၢ်လၢ်ထူသနူ တၢ်သ့ၣ်တဖၣ်လၢပဟဲအိၣ်ဖျဲၣ်လီၤဃုာ် ပဟဲန့ၢ်ဃုာ်သ့ၣ်တဖၣ်အံၤလီၤ. အဝဲတသးပ့ၤနီၣ်ဒံးဘၣ် စဲးဟံးမူဒါဒီးမၤသး တၢ်တီခိၣ်ရိၣ်မဲတမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့န့ၣ် ပကဘၣ်မၤ လီၤဆီပပှၤကညီဖိ ပကဘၣ်မၤလိသးလၢတၢ်တီခိၣ်ရိၣ်မဲ ပှၤမ့ၢ်မၢသုဟံးမူဒါန့ၣ် ဟံးမူဒါတခီ မၤလၢအဂ့ၤကတၢၢ်ကသ့ဝဲသ့မး. အဝဲန့ၣ်ဒီး လၢခံကတၢၢ်န့ၣ် အဲၣ်ဒိးစံးဘျုးစ့ၢ်ကီး ပှၤကိးဂၤဒဲးလၢဟဲတနံၤညါအံၤ လၢသုဟ့ၣ်လီၤသုတၢ်ဆၢကတီၢ် ဒီးသုဟဲဒီးသုမၤသ့ၣ်နီၣ်ဒံးဒီးပှၤလၢအဟ့ၣ်လီၤသးသ့ၣ်တဖၣ်လၢပှၤအါဂၤအဂီၢ် ဒီးယနာ်စ့ၢ်ကီးလၢပဖိပလံၤသ့ၣ်တဖၣ်န့ၣ် တသးပ့ၤနီၣ်ဂ့ၤ ပပှၤကလုာ်လၢအိၣ်ထဲတၢ်လီၢ်ခံသ့ၣ်တဖၣ်ဘၣ် တသးပ့ၤနီၣ်ဝဲဒၣ် ပှၤလၢအဟ့ၣ်လီၤသးလၢပှၤအါဂၤအဂီၢ်လၢ ပပှၤကလုာ်ကမၤန့ၢ်က့ၤတၢ်သဘျ့လၢကအိၣ်ဒီးအထံအကီၢ်ဒၣ်ဝဲ လၢသုပှၤတပီၢ်ဘၣ်လၢ ပှၤဘၣ်ကီဘၣ်ခဲတဂ့ၤအဂီၢ်န့ၣ်မ့ၢ် ယတၢ်ဟ့ၣ်ဂံၢ်ဘါသုန့ၣ်လီၤ. တၢ်ဘျုး တၢ်ဘျုးလီၤ. ပစံးဘျုးဘၣ် ပသရၣ်ဒိၣ်မး တၢ်ကတိၤဟ့ၣ်ဂံၢ်ဘါ လီၤဆီဒၣ်တၢ်သူၣ်ဘီၣ်သးစၢ်သ့ၣ်တဖၣ် ယနာ်သပှၢ်ကတၢၢ်လၢသုကတိၢ်န့ၢ်ဖံးဃာ်အီၤ ဒီးကကဲထီၣ်တၢ်မၤလိ ကဲထီၣ်တၢ်မၤလိလၢသုဂီၢ်နီၤ သုကအိၣ်မူ ခါဆူညါသုကဲ ခိၣ်နၢ် သုကဲပပှၤတဝၢခိၣ်နၢ် သုကဲပှၤကလုာ်ခိၣ်နၢ် အဂီၢ်န့ၣ် အဝဲန့ၣ်မ့ၢ်တၢ်ဂ့ၢ်ဟ့ၣ်ဂံၢ်ဟ့ၣ်ဘါ မုာ်ဒိၣ်မးလီၤ. တၢ်ဂ့ၢ်ကဲထီၣ်တၢ်ဂံၢ်တၢ်ဘါဒိၣ်မးလီၤ. ခဲအံၤပကနၢ်